တဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ တၢ်ကစီၣ်တခါအံၤ လၢခးစိးစ့ၢ်ကီး ယကွၢ်ကွၢ်ဒီးတၢ် လၢပဟံၣ်ပဃီဒီးအိၣ်ဝဲ အိၣ် တၢ်ထူၣ်တၢ်ဘိတကလုာ်နီၤ ပတတဲလၢသ့ၣ်ဘၣ် ဘၣ်မတၤဒ်လဲၣ် အဝဲမဲထီၣ်အနံၣ်အိၣ်ဝဲဒၣ် ဖးယံၤညါတဘျုးနံၣ်ညါ ဒီးလၢတၢ်ကစီၣ်န့ၣ် ကွဲးလီၤဝဲ ကိၢ်ကိၢ်လၢၤလၢၤကလီၤ တဲဝဲဒၣ် ပှၤဃုသ့ၣ်ညါတၢ် ဒီးမၤကွၢ်တၢ်လၢ International Park လၢကီၢ်ကၠီၣ်တဲၣ်ပူၤန့ၣ် အဝဲထံၣ်ဝဲဒၣ် หูเสือใบขน หูเสือใบขน ဘီၣ်သိၣ်အနၢ် တၢ်ထူၣ်တၢ်မဲ တၢ်ထူၣ်တကလုာ်မး လၢအမ့ၢ်ဝဲဒၣ်ဘီၣ်သိၣ်နၢ်ကုလၢအိၣ်ဒီးဆူၣ် တဲဝဲဒၣ်အဖီလာ်တပၤန့ၣ်အိၣ်ဒီးဆူၣ် အဝဲဒၣ်အံၤမ့ၢ်သ့ၣ်လၢအလီၤဆီလီၤလး တၢ်အမဲတခါလၢအလီၤဆီလီၤလးဒိၣ်မးလၢဃုတဘၣ်ဘၣ် တရၢးကွၢ်ဝဲဒၣ်န့ၣ် အတၢ်ကလီၤမၢ်ဝဲဒၣ် ကၠီၣ်တဲၣ်သူတၢ်ကတိၤကိးဝဲ สูญพันธุ์ ကလီၤတူာ်လီၤဆ့ဝဲဒၣ်လၢအနံၣ် 130 ပူၤကွံာ်လံန့ၣ်လီၤ. နကွၢ်ပၠးဒီပုၢ်ဝဲၢ်နီၤ, မ့ၢ်နထံၣ်ဘၣ်ယၤအံၤ တၢ်တကလုာ်အလၣ်အထူၣ် အဖီ, အဖီန့ၣ် မၤသးဒ်သိးကသံၣ်ချံးဖီန့ၣ်လီၤ. အထီၣ်ဝဲဒၣ်တဘိလီၤ. အဒ့တအိၣ်ဘၣ် ပှၤတဒူၣ်အံၤအိၣ်ဝဲဒၣ်လၢအလၣ်, အဖီလာ်န့ၣ်အိၣ်ဝဲဒၣ်ဒီးအဆူၣ်, တဲဘၣ်ယၤတဂ့ၤ တၢ်ဖီလာ်အိၣ်ဒီးအဆူၣ်ခါန့ၣ် ယပျံၤဒိၣ်မးမးတဂ့ၤ, ဒီပုၢ်ဝဲၢ်သ့ၣ်ဧၢ, ပြူၢ်ကစၢ်လၢ် မ့ၢ်တဲလၢသရၣ်ထူဘီကျီၢ်န့ၣ်မး, ဒီး ယကဖးဂ့ၤဒီပုၢ်ဝဲၢ်တၢ်ကစီၣ်တစဲးနီၤ, တဲဝဲဒၣ်လၢ ပှၤဃုသ့ၣ်ညါတၢ်လၢ International Park နီၤ นักวิจัย ပှၤလၢအဃုသမံသမိးဒီးက့ၤမၤကွၢ်ဝဲဒၣ်လၢ lab အပူၤ ထံၣ်ဝဲဒၣ်သ့ၣ်တကလုာ်အံၤန့ၣ်လီၤ. ဆိကမိၣ်သးလၢလီၤမၢ်ဖးယံာ်လံတဲဝဲဒၣ်, ဒီးတၢ်ဟဲပၢၢ်ထီၣ်ကဒါဝဲဒၣ်လၢကီးနၢ်ဖးစိၤ, တဲဝဲဒၣ်လၢပီၣ်လဲၣ်နံၤကီးလၢ အိၣ်လၢလ့ဖီခိၣ်န့ၣ် အိၣ်ထီဒိၣ်မးတဲဝဲဒၣ် လၢတၢ်လီၢ်ကိးဝဲဒၣ်လၢထံတမၢလၢ รัชประภา အထံတမၢ 2 သီ 2026 ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢပှၤကူၣ်ဘၣ်ကူၣ်သ့လၢသ့ၣ်ပှၢ်တကပၤ အပှၤဃုသ့ၣ်ညါဝဲဒီးက့ၤပာ်ကဒါက့ၤဝဲဒၣ်လၢတၢ်ကွၢ်ကီအလီၢ် တဲဝဲဒၣ်ဟံးန့ၢ်ဝဲ က့ၤပာ်ကဒါဝဲလၢတၢ်ကွၢ်ကီအလီၢ် တၢ်လီၢ်ကၢ်ဃၢၤတထံၣ်ဘၣ် တဲဝဲဒၣ် မ့ၢ်ဝဲဒၣ်တၢ်မဲထီၣ် တၢ်မုၢ်တၢ်ထူၣ်တကလုာ် လၢအလီၤမၢ်ဝဲဒၣ်အနံၣ်လၢအကယၤလံ အံၤတဂၤအံၤတဲကဒီးဝဲဒၣ်ဒ်န့ၣ်နီၤ, အမံၤဝဲဒၣ်လၢ หูเสือใบขน ဘီၣ်သိၣ်နၢ်ကု အိၣ်ဒၣ်ဆူၣ်တဲဝဲနီၤ, အဝဲဒၣ်ထံၣ်ဝဲဒၣ်တၢတဘျီန့ၣ် တဲဝဲဒၣ်လၢ 1896 တၢ်လီၢ်တၢ်ကျဲန့ၣ်လၢကစၢၢ် หินปูน အဝဲအိၣ်ဝဲဒၣ်လၢ เขตกระโสม อำเภอตะกั่วทุ่ง အဝဲဒၣ်လၢဖးငါ အဝဲဒၣ်န့ၣ်လၢဖးငါန့ၣ်လၢပီၣ်လဲၣ်နံၤကဒီးလီၤနီၤ, ပှၤလၢအမၤကွၢ်ဘၣ်ဃးလၢတၢ်အမဲသ့ၣ်တဖၣ်န့ၣ် အဝဲဒၣ်မ့မ့ၢ်လၢကွီၤလၤဝါကျိာ်ဒီးကွဲးဒီဒူၣ်ယဖးတအဲၣ်လိာ်ယထးခိၣ်ဒိၣ်ဒိၣ်ဘၣ်နီၤ တဖးညီဘၣ်, အဝဲပှၤလၢအဟဲမၤကွၢ်တၢ်သ့ၣ်တဖၣ် တၢတဂၤနီၤ ပှၤလၢ အကဲပှၤကူၣ်ဘၣ်ကူၣ်သ့လၢ ထံကီၢ်ကၢ်ဃၢၤပၣ်ဃုာ်ဒီးပှၤကီၢ်ကၠီၣ်တဲၣ်ဖိနီၤ, အဝဲဒၣ်ဟဲမၤကွၢ်ဝဲဒၣ်ဒီးတဲဝဲဒၣ်မ့ၢ်တၢ်အဖီတကလုာ်လၢနဃုအီၤကီဒိၣ်မးန့ၣ်လီၤ. ခဲကီယကတဲတစဲးဖိနီၤ, တတဲအါဘၣ် တဲဝဲဒၣ် အတၢ် ဟုၣ် ล้มลุก တၢ်လၢ ล้มลุก န့ၣ် ခီပညီ အနံၣ်တယံာ်တထၢဘၣ် နာ်က့အဒ့တအိၣ်ဘၣ် န့ၣ်အဖီန့ၣ် အိၣ်ဝဲဒၣ်တဘိတိၢ်တိၢ်လီၤ အိၣ်ဝဲဒၣ်ဒီးအဖီအမိၢ်ဒီးအဖါ တဲဝဲဒၣ်နီၤ, အဖီမၤသးဒ်သိးအီလၢ် ဒ်သိးဒၢလွဲ အပိန့ၣ်နီၤ, အဃိသတးန့ၣ် အဝဲသ့ၣ်ထံၣ်ဝဲတဘျီဃီဒီးက့ၤပာ်ဝဲဒၣ်လၢတၢ်ကွၢ်ကီအလီၢ်န့ၣ်လီၤ. တၢ်ကွၢ်ကီတမ့ၢ်ဘၣ် က့ၤမၤကွၢ်ဝဲဒၣ်လၢတၢ်ဂုၤထီၣ်ကသီထီၣ်အလီၢ်ဒီးက့ၤဘုၣ်ဝဲဒၣ် က့ၤလုၢ်ဒိၣ်ထီၣ်ဝဲမၤအါထီၣ်ဝဲဒၣ် ခီဖျိလၢဟးဃုကီအဃိန့ၣ်လီၤ. ဒီးတၢ်မဲတကလုာ်အံၤန့ၣ် ကိးဝဲဒၣ်ဘီၣ်သိၣ်နၢ်ကုအိၣ်ဒီးဆူၣ်တခါအံၤန့ၣ် အဝဲဒၣ်မ့ၢ်ဝဲဒၣ် တၢ်လၢအကဲဘျုးကဲဖှိၣ်လၢကသံၣ်ကပၢ်တကပၤစ့ၢ်ကီးန့ၣ်လီၤ. ဝဲပမ့ၢ်တဲဒီး ပကတဲမးလၢ ပကွၢ်ဒီးတၢ်တလီၤဆီဒီးမကိၤဖီပသံးနီၤ, မကိၤဒီးလၢပ ကစၢၢ်ကလိကျါအိၣ်ဒီဒူၣ်, ဖီတဖီယလီၤ ထီၣ်ယန့ၣ်လီၤ. ဒ်သိးသိးအလၣ် ဒ်သိးသိးလီၤ ယကွၢ်န့ၣ် နာ်က့ခီ မ့မ့ၢ်တမ့ၢ်ဒုး ပတသ့ၣ်ညါဘၣ်မး လၢအဝဲသ့ၣ်တၢ်လီၢ်တၢ်ကျဲလၢ International Park လၢပီၣ်လဲၣ်နံၤလၢန့ၣ်တပၤန့ၣ် ဃုဝဲတဘၣ်ဘၣ်. ဘၣ်တဘၣ်ကမ့ၢ်သ့, ဟဲထီၣ်ဃုပၠးလၢကစၢၢ်ခိၣ်မး ဘၣ်ဘၣ်နကထံၣ်ဒီဒူၣ် နာ်က့မ့ၢ်အလိၤလိာ်သး တလိၤလိာ်သးဘၣ်တခါဒုးတၢ် ပကွၢ်ခီဒုးအလီၤဂာ်, အလီၤဂာ်ဝဲကသံၣ်ချံးအဖီ နာ်က့အလၣ်တမ့ၢ်ကသံၣ်ချံးဘၣ်, ဒီးအလၣ်န့ၣ် ဒီးအထူၣ်န့ၣ် လီၤဂာ်ဝဲဒၣ်မကိၤ, မကိၤနာ်က့အဖီန့ၣ် အိၣ်ဝဲဒၣ်ခံကလုာ် လၢအအိၣ်ဒီးအဆူၣ်လၢအလၣ်လၢဖီလာ်တကလုာ်ဒီးအဘျ့သလံးအိၣ်တကလုာ်, အဝဲဒၣ်ပဟီၣ်ကဝီၤလၢကစၢၢ်ခိၣ်န့ၣ် အိၣ်ဒီဒူၣ်, နလဲၤဖဲကွံတူၢ်လူၢ်မးနထံၣ်ခဲလၢာ်လီၤ. တၢ်တကလုာ်န့ၣ်နီၤ, လၢအကီ လၢအဝဲကွဲးလီၤဝဲတကလုာ် ပလဲၤ လၢထံနၢ်ထံတိၤ ပလဲၤဃုအီၣ်ဃးအီၣ်တၢ်န့ၣ် ပထံၣ်စ့ၢ်ကီး, ဘၣ်ဆၣ် ဒီးပတ confirm မးလၢ ဒ်သိးအဝဲကွဲးဝဲဃုသ့ၣ်ညါဝဲန့ၣ် မ့မ့ၢ်ပှၤကူၣ်ဘၣ်ကူၣ်သ့မညီ အမ့ၢ်တဲဒၣ်န့ၣ် နဘၣ်နာ်, နမ့ၢ်တနာ်ဘၣ်တၢ် အဝဲဃုသ့ၣ်ညါဝဲဒီး ဃုသ့ၣ်ညါဝဲတၢ်လီၢ်ဟီၣ်ကဝီၤတစီၤန့ၣ် တၢ်တမ့ၢ်ဟဲဃုသ့ၣ်ညါဝဲလၢ တီၤပျၢ်ဒ့ကစၢၢ်ခိၣ် လၢမဲၢ်လးမူခံ အထံနၢ်ထံတိၤတမ့ၢ်ဒီး နဃုလၢတၢ်ဖီလာ်လၢ ကီၢ်အပတီၢ်ဒုး နကထံၣ်ဝဲတမီၢ်န့ၣ်သနီၤ, နကတဲဝဲဒၣ်လၢ အနံၣ် 130 လၢအလီၤမၢ် တကြၢးလၢ ပထံၣ်အီၤလၢၤဘၣ်ဒီးပထံၣ်အီၤဒံး, ဟဲကွၢ်ကွၢ်လံမး ဆၣ်ဖိ ဝံသးစူၤ အဝဲဒၣ်တၢ်အမုၢ်အမဲသ့ၣ်တဖၣ် အထူၣ်အဘိသ့ၣ်တဖၣ် နကထံၣ်ဘၣ်အီၤ အကလုာ်ကလုာ်စ့ၢ်ကီးန့ၣ်လီၤ. တမ့ၢ်လၢပတဲလၢအဝဲဒၣ်အတၢ်န့ၣ် အတၢ်မၤကွၢ်န့ၣ်တမ့ၢ်ဘၣ် ပတတဲဘၣ်နီၤ. ဘၣ်ဆၣ်နာ်က့ယကွၢ်န့ၣ် အလီၤဂာ်ဝဲဒၣ်ဒီးသ့ၣ်အထူၣ်အဘိလၢယထံၣ်န့ၣ် လၢဒီဒူၣ်လၢပကစၢၢ်ကျါန့ၣ် ဘၣ်ဆၣ်လၢအဝဲသ့ၣ် အတၢ်လီၢ်တၢ်ကျဲန့ၣ် တဲဝဲဒၣ် လီၤတူာ်လီၤဆ့ဝဲဒၣ်အနံၣ် 100 ဘျဲၣ်ဘျဲၣ်လံန့ၣ်လီၤ. ဒ်န့ၣ် ဒီးအကမၤသးဒ်သိးတၢ်ဃုသ့ၣ်ညါန့ၣ် အကလုာ်ကလုာ်ဝံၤဘျီဆၢတဲာ်လၢဝ့ၢ်ပူၤ, ဆၢတဲာ်လၢတၢ်မၤကွၢ်အလီၢ်လၢအဝဲမ့ၢ်တၢ်ဝဲအံၤလီၤ. ဒီးတနီၤနီၤဒီးဘၣ်ထံးဘၣ်ဒိကဝဲဒီး ပဝဲဒၣ်လၢကစၢၢ်ခိၣ်ကလိကျါဒီး အိၣ်ဝဲစ့ၢ်ကီးလၢတၢ်ဆၢတဲာ်တဘျုးမံၤ လၢပှၤကူၣ်ဘၣ်ကူၣ်သ့အတၢ်မၤကွၢ်သ့ၣ်တဖၣ် အတဃုဝဲဒၣ်ကီၢ်ကၠီၣ်တဲၣ်ဒီတဘ့ၣ်ဘၣ်. အမ့ၢ်ဃုဝဲဒၣ်န့ၣ် တမ့ၢ်တၢ်လၢအလီၤတူာ်လီၤဆ့ဘၣ် တၢ်ဖီတခါအံၤ ပကတဲမးဒ်န့ၣ်နီၤ. တၢ်ဒုးယကတတဲအါဘၣ်, တဲမ့ၢ်အါဒီးအါခီလီၤလီၤ. ကဒုးကွၢ်ဒီးဂိၤမီၢ်တကိးဒီပုၢ်ဝဲၢ်တဘျီသ့ၣ်တခါအံၤ, ကဲ တဲပျးဝဲယၤထံၣ်နီၤ, ဖျါတအဲၣ်ဂ့ၤဘၣ် နာ်က့ခီဒီး ခဲကီးလၢအဝဲ တၢ်ကစီၣ်တၢ်ပဲာ်ထံနီၤဖးအမဲာ်ညါန့ၣ် ဒီပုၢ်ဝဲၢ်ကထံၣ်ဒၣ်ယဲနီၤ, ကထံၣ်ဒၣ်ယဲဒီးဖီတခါအံၤ မ့ၢ်နကိးမံၤဒ်လဲၣ်, တၢ်ထူၣ်တခါအံၤ မ့ၢ်နကိးမံၤဒ်လဲၣ်, ပှၤယိၤ ပှၤကူၣ်ဘၣ်ကူၣ်သ့တဲဝဲဒၣ်လၢ အလီၤတူာ်ဝဲဒၣ် အနံၣ် 130 လံ ပိာ်ထံၣ်က့ၤတခိၣ်လီၤ, တဘျီလီၤ. အဃိသတးန့ၣ် ဒီပုၢ်ဝဲၢ်ကွၢ်ဒီး comment စၢၤကွၢ်ယၤမ့ၢ်လၢ ပကညီကီၢ်တပၤအိၣ်ဧါ, မ့မ့ၢ်လၢယိၤကီၢ်ကစၢၢ်ခိၣ်အိၣ် တၢ်တဒူၣ်အံၤနီၤ. ပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.